အဲ မူဒါဟ့ၣ်လီၤ camera လၢသရၣ်သ့ၣ်ဟးအိၣ်, တၢ်ဆၢကတီၢ်အံၤ တမ့ၢ်လၢနပှၤဒိတၢ်ဂၤနဘၣ်လိာ်ကွဲလီၤ. Okay, surprise. နီၢ်ငဲၢ်ငဲၢ်ဟဲနုာ်လီၤ, လဲၤနုာ်လီၤလၢန့ၣ် အမူဒါကပၤလၢန့ၣ်, Okay, အန့ၣ်နီၤ, အိၣ်အဆဲးဆါနီၤ, အကဲဝဲဒၣ် ဂဲၤစံမံန့ၣ် ပကလိာ်ကွဲဝဲဒၣ် truth or dare, truth or dare, တလိၣ်ဘၣ်, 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 တလိၣ်မဲာ်ဆှးဘၣ်တခါအံၤ, တဲအါတဂ့ၤ truth or dare လီၤ. ပှၤမ့ၢ်တဲသု, ပှၤမ့ၢ်တဲသု truth န့ၣ် ပှၤမ့ၢ်တူၢ်ကွၢ်သု သုကလိာ်ကွဲ, သုမ့ၢ်ရှုနီၤ, အခဲပလိာ်ကွဲပာ်စၢၤကဲနီၤ, ပမၤကစၢ်အံၤ ခံဝီနီၤ, ခံဝီန့ၣ် အဝဲမ့ၢ်ကတၢၢ်န့ၣ်, မ့ၢ်ကတၢၢ်ဖဲနအိၣ်န့ၣ် နကဘၣ်ဟဲထီၣ်လၢတၢ်မဲာ်ညါ, ပှၤမ့ၢ်တူၢ်ကွၢ်နၤ နကမၤ truth နကမၤ dare န့ၣ်, နမ့ၢ်မၤလၢ truth ပှၤစံးနၤလံ နတတဲအတၢ်မ့ၢ်တၢ်တီဘၣ်န့ၣ် နဘၣ်က့ၤမၤလၢ dare, okay. โอเคครับ วันนี้เรามา dare န့ၣ် ခီပညီတဲဝဲဒၣ်လၢ ယမ့ၢ်မၤနၤဂ့ၤက့ၤ ကကွဲၢ်သ့နဘၣ်ဂ့ၤက့ၤ, နလဲၤနၢမူတဂၤန့ၣ် သ့နဘၣ်လဲၤ, မၤတဲန့ၣ်စံးဘျုးဘၣ်. Special person ဒ်န့ၣ်, ဟါဝါ, Okay, Salania, Salania, are you ready? Ready. Ready လၢတဂၤန့ၣ် တၢ်လီၢ်ခံတဂၤန့ၣ်နီၤ, တၢ ခံ သၢ သရၣ်မုၣ်နၤစးလီၤတၢ်ဒ်န့ၣ်လံ ကွၢ်ပှၤတဂ့ၤနီၤ, ဘၣ်လီၤ. တၢ်ဘျုးထီၣ်လံတဂၤ, အိၣ်ဘၣ်လဲၣ်တဂၤ, အသွံၣ်တိၢ်ထီၣ်လံကွၢ်, မ့ၢ်သီလံ သီလံ သီလံ, တုၤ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 သီလံဒီး Truth or dare? Truth ဒီးမတၤဒီး သံကွၢ်လဲၣ်, အမံၤ, အမံၤ အမံၤ အမံၤ, နမုၢ်ဆ့ၣ်န့ၣ်, မတၤလဲၣ်, နီၢ်ဆ့ၣ်ဒီး, True ဒီး, နကစၢ်လီၤ, နခံလံၤနတၢ်န့ၣ်, နမၤတၢ်တဂ့ၤဘၣ်လၢတၢ်တဘျီ, True မၤ true, မၤ true, true or dare. မၤ true. နကစၢ် နကစၢ်ဧၢ သ့ကွၢ်တၢ်လၢဂီၤ. နပာ်တၢ်အဲၣ်တီလၢကၠီၤစီၤလ့ မတၤလဲၤဃ့အဆိလဲၣ်. မတၤလဲၤဃ့အဆိလဲၣ်. ဝဲဒၣ်က့ၤဒိးကွၢ်ကၠီၤစီၤလ့လီၤဝဲဒုး. True or dare? True. True ဒီး နတဲဒိးတူၢ်ဘၣ်လဲၣ်. အိၣ်တနီၤဘၣ်လၢၤဘၣ်. တနီၤဘၣ်ဘၣ်. အထီၣ်ခိၣ်တဂ့ၤဝဲ, တအိၣ်လၢတၢ်ကတၢၢ်လီၤ. ဟဲ, ဟဲ. Okay, true or dare? True. အမံၤလဲၣ်, စီၤဟဲ, မံၤလဲၣ်, စီၤဟဲ. မံကမၣ်လီၤ. သရၣ်မုၣ်ဂ့ၤဒိၣ်ပာ်ကတီၢ်ညါဖဲအ့စ့ၣ်မံၤ. True or dare? True လီၤ. ကဲန့ၣ်လီၤ. နကစၢ်ဟါ, ကစၢ်ဒ် ဆိယကစၢ်ဒ်ဒီးနကစၢ်ဟါ. နကယွ့ကလဲၣ်ကလဲၣ်, မၤလၢစုလံ, မၤလီၤ. တၢ်ခံတၢ်လဲၣ်. မၤလၢတၢ်ဒူထီၣ်ဘၣ်. အဲၣ်သ့ဧါ Julia အဲၣ်သ့ဧါ. ဒီးမၤဒ်ဝဲ, အဲၣ်ဒံးဘၣ်န့ၣ် မၤဘျီဒီး. မၤလၢသီန့ၣ် မၤလၢသီတဂၤန့ၣ်. သ့ဝဲ. အဲၣ်ထူဝါ, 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 ဝဲအဖိသၣ်ခွါနမံၤလဲၣ်, အဖိသၣ်ခွါမံၤလဲၣ်, တိၢ်နီၣ်တဘၣ်ယၤ, ထူ, မ့ၢ်ကစးလဲၣ်, မ့ၢ်ကစးလဲၣ်, အဖိသၣ်ခွါနမံၤလဲၣ်, ဖဲ နအိၣ်လၢကၠိဘီ အဝဲစံးနၤဒီး မုၢ်ဂၤလဲၣ် နကိးထီၣ်ပျီဝဲမံၤမး, ပမ့ၢ်ဒၣ်လၢ တနၢ်ဟူဒီး, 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 တၢ်, ခံ, တၢ်, ဘၣ်စးယဲ, ဘၣ်စးယဲ, ဘၣ်စးယဲဒီး, အဲၣ်ထူဝါန့ၣ် သးအိၣ်ကဲးကဲးယၤ ဘၣ်စးယဲန့ၣ်လီၤ. အထူန့ၣ်, ဘၣ်သးစးဒၣ်, ဘၣ်သးစးဒၣ်. မတၤကလဲၣ်, တၢ်သ့ၣ်ထံၣ်ဝဲ သ့ၣ်ထံၣ်ဝဲ. ပီၢ်လံ ပီၢ်လံ. နခွါဒ့ဖဲကရံၣ်နၤမး, နခွါဒ့ဖဲကရံၣ်နၤ, နလဲၤစဲးအီၤတတၢ်န့ၣ်ဖဲလဲၣ်ခါလဲၣ်, အထူဝါသ့, ဝဲလၢအမံၤယဲလၢပတကျိၤဒီး, အမံၤန့ၣ် ယသ့ၣ်ညါလံမး, စံးဆၢဘၣ်, နတဲ, အီၣ်ထဲအီၣ်မနုၤအီၣ်လဲၣ်, သ့ၣ်ကၠီၤ သ့ၣ်ကၠီၤ, သ့ၣ်ကၠီၤ, တၢ်မၤနီၤ တၢ်တခါတခါလဲၣ်နီၤ သုမၤဂ့ၤ, ဘျါ ဘျါ ဘျါ, မ့ၢ်လၢပသးသံကွၢ်မုၢ်ချုး ကီၤလီၤမံမ့ၢ်ချ့, မုၢ်ကျိဒံ, မုၢ်ကျိဒံ, ကျိၣ်ဒ်လံ. Okay, true or dare? True. နမ့ၢ်ဧါ, ကီၢ်ပူၤခွါလၢအကဲနၤ, အလဲၤကဲနၤခံဂၤနသ့ၣ်ညါမ့ၢ်ဧါ, အမူဒါလၢမံၤဒ်လဲၣ်. ကျၢၤဘၣ်. လံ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 . နကလီၤတဲလီၤ. အဝဲတတီၤဒဝဲန့ၣ်, တတီၤဒဝဲန့ၣ်. ဝဲလဲၤရ့ကၠီ, ဝဲလဲၤရ့ကၠီဝဲ. တလီၤလီၤန့ၣ်, ဝဲကၠီဘျီ ကၠီဘျီ. လၢရမုၢ်ယၤ True dare. လၢ မူဂၤတဒ်န့ၣ်, ကွၢ်လံ ကွၢ်လံ မ့ၢ်ကွၢ်လံ, မူဂၤတဒ်န့ၣ်, ပှၤလၢနခဲ ဒီးလၢနစွဲဂီၤလၢနတဲအၢဒိၣ်ဝဲန့ၣ် အမံၤမုၢ်ဂၤလၢခွါန့ၣ်, တၢ်ခွါယၤ တၢ်ခွါ မူဂၤန့ၣ် ပှၤလၢနခဲယၤန့ၣ် အမံၤဒ်လဲၣ်. မဟုတ်ပါနဲ့. အကစးန့ၣ် ကစးန့ၣ်. နဟဲတသးခါန့ၣ် နခရၣ်မတဂၤလဲၣ်. အယဲလၢပသူၣ်, ပှၤလၢက့လၢပှၤက့ထွဲတယီၢ်လံ အဒံးတယီၢ်န့ၣ်မ့ၢ် အမူဒါ, ဟါ, စိစါဒူ, နဖိသၣ်ခွါမံၤကဲလဲၣ် ဘၣ်ကးဒံး. ကဲ ကရံၣ်မကီၢ် ကကလီၤန့ၣ်ကီၢ်. ဝံၤဘျီလံမ့ၢ်ကီး, ဝံၤဘျီလံမ့ၢ်ဧါ. မၤသံကွၢ် သံကွၢ်သု, သံကွၢ်တဘၣ်နီတဂၤ, ဆူ ဆူ ဆူ, သံကွၢ်, က့ မဖြစ်မနေန့ၣ် နဘၣ် crush ဝဲဒၣ်ပိာ်ခွါ နဘၣ် crush ဝဲဒၣ်လီၤ. အဒိနမ့ၢ် crush ဘၣ်ပိာ်ခွါဖဲန့ၣ်တဂၤ နက crush မတၤလဲၣ်. တၢ်မုၢ်စးလၢဂၤခါမး. နမ့ၢ်ဘၣ် crush မၤလဲၣ်, ဟဲန့ၣ်မူ, ပကမၤကတၢၢ်ယဲၢ်ဂၤလီၤ, ယဲၢ်ဂၤ. ဝဲ မ့ၢ်အကိး, မ့ၢ်အကိး, ခရံာ်လၢအကဲထွဲတယီအကိးန့ၣ် ခီပၠး, ခီပၠး, ခံစ့န့ၣ်, ခံစ့န့ၣ်. မ့မ့ၢ်ဒဲဒုး ယမၢဘၣ်လံဝဲ ယမၢ True, true, true. Okay, ကဒ် မုၢ်တဂၤကလဲၣ်, နဘၣ်သးပျၢ်လၢဒဲအီၤန့ၣ်, ကက က ယကစၢ်လီၤ အဲၣ်ဖိလီၤ, ယကစၢ်လီၤ, လၢဒ့ဖိလၢပှဲၤဒ်လံလၢ ဒ့ဖိမုၢ်ဂၤလဲၣ် အမံၤတအမံၤယဲဒိၣ်, ဒ့ဖိပှဲၤနံၣ်လၢအမံၤမး, အနီၢ်လၢၤဘၣ်ဟီ, အခံနံၣ်လၢ, ယ့, အဲၣ် ပသးသ့ၣ်ညါ, အိၣ်လၢဟီ, အ့ဟ့,